အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤဒုးလါမ့ၤ 11 သီ 2024, ယအိၣ်ဟါလီၤခီ6 နၣ်ရံၣ်တခီနီၤ. ကဟဲတဲနီၣ်သးတၢ်ဂ့ၢ်တၢ်ပိာ်ထွဲဘၣ်ဃးလၢအံၣ်စရ့လးတၢ်ဒုးတစဲးဖိနီၤ, တဟါညါဒုး ယဟဲတဲတၢ်ကစီၣ်နီၤကး ကွၢ်တၢ်ကစီၣ်တချုးဒီး ကွၢ်မုၢ်ချုး ဟဲက့ၤကွၢ်မုၢ်ကအုကရီကဒါ တစဲးဖိဒီး ပကဟဲရှဲနီၣ်သးမ့ၢ်နီၤ. အဝဲ တၢ်ကစီၣ်အလံာ်န့ၣ် ကအိၣ်ဒၣ်မူအဖီလာ်န့ၣ် လဲၤကွၢ်ဝဲဒၣ်ဖဲန့ၣ်ဒီး ပကဒုးနီၣ်သးတၢ်ဂီၤမူဒ်ညီနုၢ်အသိး တနံၤညါအံၤန့ၣ်နီၤ အဝဲဒၣ်ဒ်သိးလၢတၢ်ဂ့ၢ်တၢ်ပိာ်ထွဲဘၣ်ဃးဝဲဒၣ်ဒီးအံၣ်စရ့လးအတၢ်ဒုးန့ၣ်နီၤ အဝဲ ပကတဲလဲၣ် ဖဲမဟါကအု ယတဲဝဲဒၣ်လၢ အဝဲ အမဲရကၤန့ၣ်နီၤ တဲလီၤဝဲဒၣ် Joe Biden န့ၣ် တဲလီၤဝဲဒၣ်လၢသးပတုာ်ဆှၢန့ၢ်ဝဲဒၣ်အံၣ်စရ့လး အတၢ်စုတၢ်ကဝဲၤတနီၤ ဒီးတၢ်စုတၢ်ကဝဲၤတနီၤန့ၣ်လၢအပာ်ဖျါဝဲဒၣ်န့ၣ် ဘၣ်မနုၤအဃိလဲၣ် တၢ်အံၣ်စရ့လးန့ၣ် အမဲရကၤဆှၢနီၣ်တၢ်စုတၢ်ကဝဲၤန့ၣ် အ kind မ့ၢ်နီၤ အကလုာ်န့ၣ်လၢအကယၤညါ ဒီး Biden တဲဝဲဒၣ်လၢသးကဆှၢဝဲဒၣ်တနီၤ အဖီခိၣ်န့ၣ်ဒီး လၢပနၢ်ဟူဘၣ်န့ၣ် တနီၤန့ၣ် မ့ၢ်ဝဲဒၣ် မ့ၣ်ပိၢ်လၢအဃၢဒ်သိးလၢယတဲမဟါကအုမ့ၢ် ဘီလၢအဃၢတၢ်တၢၤလီၤသ့ၣ်တဖၣ်န့ၣ် 2000 pound 500 pound တရၢန့ၣ်မ့ၢ်နီၤ အဝဲသ့ၣ် ပကတဲလဲၣ် ပတုာ်ဝဲဒၣ်တၢ်တရၢန့ၣ်ဒီးလၢအဂၤဂၤမ့ၢ်တၢ်မနုၤလဲၣ် တတဲလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ်နီၤ တၢ်လၢအမဲရကၤဒီး Joe Biden ဒီးအဝဲ Netanyahu အံၣ်စရ့လးအကီၢ်ခိၣ်န့ၣ် အဝဲသ့ၣ်တဲသကိးတၢ်ထီဘိလီၤမ့ၢ်နီၤ မ့ၢ်လိၣ်ကဲလဲၣ် မ့ၢ်လိၣ်ကဲလဲၣ် မ့ၢ်လိၣ်ကဲလဲၣ်န့ၣ် အဝဲသ့ၣ်တဲလီၤဒီး ဖဲမဟါကအုန့ၣ် Joe Biden တဲဝဲဒၣ်လၢသးကဘၣ်ပတုာ်ဝဲဒၣ် ဟ့ၣ်တၢ်မၤစၢၤဆူ Ukraine, sorry, Ukraine ဖဲလဲၣ် အံၣ်စရ့လးန့ၣ်နီၤ တနီၤန့ၣ် ဘၣ်မနုၤအဃိလဲၣ် ပမ့ၢ်က့ၤကွၢ်က့ၤန့ၣ် အမဲရကၤ ကီၢ်ခိၣ် Joe Biden နာ်က့န့ၣ် ဘၣ်တၢ်ဆီၣ်သနံးအီၤလၢကီၢ်ချၢကီၢ်ပူၤမ့ၢ်ဧါ ခီဖျိသးလၢအံၣ်စရ့လးဟံးဝဲဒၣ်အမဲရကၤတၢ်စုတၢ်ကဝဲၤဒီးလဲၤဒုးတၢ်လၢ Gaza ဒီးပှၤသံန့ၣ် အါဝဲဒၣ်လၢထံဖိကီၢ်ဖိ လၢအဖျါက့ၤသးဒ်သိးလၢအမဲရကၤဒီးအံၣ်စရ့လးလဲၤမၤသံပှၤဆူမဲာ်မ့ၢ်နီၤ တမ့ၢ်လၢၤလၢအဒုၣ်အဒါလၢၤဘၣ် အဲၣ်ဒိးစံးဝဲဒၣ်ဒ်န့ၣ် တၢ်ကစီၣ်ပာ်ဖျါဝဲဒၣ်ကဲန့ၣ်မ့ၢ်နီၤ ဒီး အဃိန့ၣ် အမဲရကၤနီၤ အဝဲဒၣ် Joe Biden နာ်က့န့ၣ် တကပၤန့ၣ် အကဘၣ် make sure ဝဲဒၣ်အံၣ်စရ့လးန့ၣ် safe က့ၤ ကဘၣ်ဒီသဒၢဝဲဒၣ်အံၣ်စရ့လးန့ၣ် တၢ်လၢအမၤဝဲဒၣ်သ့ကျဲဖဲလၢလၢအဘိလၢအမၤဝဲသ့န့ၣ် ကဘၣ် keep ဝဲဒၣ် အံၣ်စရ့လးန့ၣ် safe as much as possible ဖဲတၢ်သံအိၣ်ဒီး ဒီးတကပၤန့ၣ် ခီဖျိသးလၢတၢ်ဆီၣ်သနံးအီၤ အကီၢ်ပူၤဒီးထံဖိကီၢ်ဖိစးဒးပၠး ပှၤကၠိဖိစးဒးပၠး ခီဖျိသးလၢ support ဝဲဒၣ်အံၣ်စရ့လးတၢ်စုတၢ်ကဝဲၤဒီးအံၣ်စရ့လးလဲၤမၤတၢ်ဒုးဒီး Gaza Palestine ဖိသံဒီဒူၣ်ဒီထၢ ဒီးဒ်န့ၣ်အသိးလၢကီၢ်အဂၤစ့ၢ်ကီးစးဒးပၠးအိၣ် ဒီးလၢ ICC ဒီးဆီၣ်သနံးက့ၤ တၢ်ဆီၣ်သနံးလၢအါပာ်အါပာ်အဖီခိၣ်န့ၣ်ဒီး အမဲရကၤကီၢ်ခိၣ် Joe Biden နာ်က့န့ၣ် အဝဲနာ်က့န့ၣ် ကဘၣ်ပှ့ၤဝဲဒၣ်တၢ်ဆၢကတီၢ် ကဘၣ်ယူတံၢ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်န့ၣ်ဒီး နာ်က့တကပၤန့ၣ် ကွၢ်ဟုၣ်ဝဲဒၣ်အံၣ်စရ့လးအတၢ်ဒုးန့ၣ်လီၤနီၤ. အဝဲနာ်က့န့ၣ် မုၢ်လၢ်ဝဲဒၣ်လၢအံၣ်စရ့လးန့ၣ် ကဘၣ်မၤသံမၤဟါမၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ခဲလၢာ် စ့ၢ်ကီးတကပၤ ဒီးဒ်သိးပတဲန့ၣ်နီၤ အံၣ်စရ့လးအတၢ်ဒုးဒီး Hamas န့ၣ် လၢ Gaza အပူၤန့ၣ် တၢ်လီၢ်အံၣ်ဒိၣ်မး တၢ်လီၢ်ဆံးဒိၣ်မး Gaza Strip န့ၣ်နီၤ အံၣ်အံၣ်ဖိလီၤ ဆံးဆံးဖိလီၤ ပှၤအိၣ်လၢအဝဲဒၣ်ခံကကွဲၢ်ဘျဲၣ်မ့ၢ်ဧါ. အဃိသတးန့ၣ်ဒီး အတမၤသးဒ်သိးလၢတၢ်ဒုးလၢ Ukraine ဒီး Russia ဘၣ်. တၢ်ဒုးလၢ Ukraine Russia န့ၣ် တၢ်ဒုးပျီဖးလဲၢ် လဲၤဒုးလိာ်သးလၢ တၢ်ပျီပူၤကဲန့ၣ်လီၤနီၤ. နာ်က့န့ၣ် ထဲတမံၤလီၤလၢ Russia န့ၣ် ဟဲခးဝဲဒၣ်တၢ်လၢ Ukraine အကီၢ်ပူၤအဝ့ၢ်ပူၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဒုးလိာ်သးလၢ front line လၢတၢ်မဲာ်ညါ ဒီးမ့မ့ၢ်လၢအံၣ်စရ့လးဒီး Hamas တၢ်ဒုးန့ၣ် ဒုးတၢ်လၢ Gaza Strip ပူၤန့ၣ် တၢ်လီၢ်အံၣ်ဒိၣ်မး အဃိသတးန့ၣ် ယံာ်ယံာ်နီၤ အံၣ်စရ့လးန့ၣ် ဂုာ်ကျဲးစၢး make sure ဝဲဒၣ်လၢတၢ်ဒုးန့ၣ် သုတသံဝဲဒၣ်ဒီးထံဖိကီၢ်ဖိအါတဂ့ၤန့ၣ် မၤဝဲတၢ်က့ၤအဃိန့ၣ် အတၢ်ယံာ်ထီၣ် အတၢ်နီၣ်ထီၣ် အတၢ်ဒုးန့ၣ် အတၢ်ယံာ်မ့ၢ်နီၤ. အတၢ်မ့ၢ်ပျီမ့ၢ်ရှဲဒ်သိးလၢအံၣ်စရ့လး sorry Ukraine တၢ်ဒုးဒုးလိာ်သးလၢတၢ်ပျီပူၤ လၢတအိၣ်နီၤကိၣ်လံၢ်ကိၣ်လိာ်သးထံဖိကီၢ်ဖိဘၣ်န့ၣ် အတၢ်ဝံၤဖးယံာ်လံ. အဝဲဒၣ် Hamas န့ၣ် သံလၢာ်ကၠီဖးယံာ်လံမ့ၢ်နီၤ. ခီဖျိသးလၢတၢ်ကတံာ်တၢ်ကတိၤအဃိန့ၣ် အဝဲသ့ၣ်န့ၣ် ကဘၣ် make sure ဝဲဒၣ် ခီဖျိတၢ်ဆီၣ်သနံးအါပာ်အါပာ် ဒီးအမဲရကၤန့ၣ် ခဲခဲအံၤတနံၤညါအံၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ က့ၤဘၣ်လီၤဒီးသးဒီးလံ အဝဲဒၣ် Netanyahu ဒီး Joe Biden န့ၣ် ဘၣ်မနုၤအဃိလၢအဝဲသ့ၣ်ဆဲးကျိးထီဘိ ဒီးတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အမဲရကၤတဲဝဲဒၣ် ခဲခဲအံၤန့ၣ် အဝဲဒၣ် အၢၣ်လီၤဝဲဒၣ်လၢ ကစဲးဆှၢန့ၢ်ကဒီးဝဲဒၣ် အံၣ်စရ့လးတၢ်စုတၢ်ကဝဲၤန့ၣ်လီၤ. ဒီးတနံၤညါအံၤစ့ၢ်ကီး ဖဲမုၢ်ကအၢနကထံၣ်ဝဲဒၣ်တၢ်ဂီၤဟဲဖျါထီၣ်တခါန့ၣ် Netanyahu ဒိးသန့ၤ ဒိး interview အသးလၢတၢ်ကစီၣ်သန့တခါ ဒီးပှၤသံကွၢ်အီၤဘၣ်ဃးလၢအမဲရကၤကပတုာ်ဝဲဒၣ် တၢ်မၤစၢၤလၢအအိၣ်ဖဲမဟါတဲဝဲခါန့ၣ်မ့ၢ်နီၤ. ဒီးဒ်သိးပတဲန့ၣ်နီၤ အဝဲဒၣ် ကီၢ်ခိၣ်ဒ်သိး Netanyahu တဂၤန့ၣ် very strong နီၤ strong ဒိၣ်မး ဒီးအဝဲဒၣ်စံးဆၢဝဲဒၣ်တၢ်သံကွၢ်သ့ၣ်တဖၣ်န့ၣ် ပျဲပျဲလီၤမ့ၢ်နီၤ. ဘၣ်ဃးလၢအမဲရကၤကပတုာ်ဆှၢတၢ်စုကဝဲၤဒီး နကမၤဒ်လဲၣ်မနုၤမတၤသ့ၣ်ညါ အဝဲတဲဝဲဒၣ်ဒ်လဲၣ်န့ၣ် ဒ်သိးပတဲမ့ၢ်နီၤ we can ဒ်သိးအတဲဝဲဒၣ်ထီဘိသိးနီၤ we can stand alone မ့ၢ်နီၤ we can stand alone နီၤ ပအိၣ်တဂၤသ့လီၤ ပဆၢထၢၣ်ကစၢ်ခီၣ်ဒ့သ့လီၤ. ခဲခဲအံၤအံၣ်စရ့လးအိၣ်ဒီးတၢ်စုတၢ်ဝဲၤလၢလၢပှဲၤပှဲၤလီၤလၢကလဲၤမၤတၢ်ဒုးဒီးကလဲၤမၤသံကမၤဟါမၢ်ဝဲဒၣ် ဒုၣ်ဒါလၢအိၣ်ကတးထီဝဲဒၣ်ဖဲ Rafah န့ၣ်လီၤ. Rafah န့ၣ် လဲၤဒုးတဂ့ၤ လဲၤမၤတဂ့ၤမ့ၢ်ဧါ ပှၤယူတံၢ် ပှၤမနုၤ ပှၤဘၣ်ယိၣ်မနုၤမတၤဖီခိၣ်န့ၣ်ဒီး တၢ်န့ၣ်အကတၢၢ်ဖဲန့ၣ်လီၤနီၤ. Rafah မး ယမ့ၢ်တလဲၤခး ယမ့ၢ်တလဲၤဒုးဘၣ်န့ၣ် ယတနၢၤတၢ်ဒုးဘၣ်. အဃိန့ၣ်ဒီး ခဲခဲအံၤန့ၣ် အံၣ်စရ့လးအိၣ်ဒီးတၢ်စုတၢ်ကဝဲၤလၢပှဲၤလီၤ. မၤစၢၤမုာ်မၤစၢၤမုာ်ဘၣ်ဆိနီၤ we can stand alone နီၤ. ပဆၢထၢၣ်ပကစၢ်ခီသ့လီၤ. ဒီးပကဒုးတၢ်န့ၣ်တုၤဝဲဒၣ်လၢကျိချံအကတၢၢ်တဖျၢၣ်, ကျိချံအကတၢၢ်တဖျၢၣ်တအိၣ်လၢၤဘၣ်န့ၣ် အိၣ်တ့ၢ်ထဲကစၢ်စုယၢ်ခီနာ်က့န့ၣ် မ့ၢ်ဘၣ်ထိတထိ ဒုးလီၤ. မ့ၢ်တၢ်န့ၣ် ကဒုးတၢ်လီၤမ့ၢ်နီၤ. အဝဲန့ၣ် တၢ်ဒုးအသးတမ့ၢ်စံးဘှါယံၤတၢ်ဒုးဘၣ်နီၤ. ဒီး ဘၣ်မနုၤအဃိလဲၣ် အဝဲ Netanyahu နီၤ အဝဲဒၣ်အံၣ်စရ့လးအကီၢ်ခိၣ်တဲဝဲဒၣ်လၢ အပူၤကွံာ် 78 နံၣ် က့ၤကွၢ်က့ၤလၢတၢ်စံၣ်စိၤအပူၤန့ၣ် တဲဝဲဒၣ် အံၣ်စရ့လးဒုးတၢ်တဒုးဃီလီၤ. လၢအပူၤကွံာ် 78 နံၣ်န့ၣ် အံၣ်စရ့လးဒုးတၢ်န့ၣ် အတၢ်စုတၢ်ဝဲၤမးတအိၣ်ပှဲၤပှဲၤဘၣ်နီၤ. အတၢ်မနုၤမးတအိၣ်ကဲကဲဘၣ်. ဘၣ်မနုၤဃိလဲၣ် အဝဲဒၣ် အမဲရကၤန့ၣ် အဝဲဒၣ် ပာ်တ့ၢ်အံၣ်စရ့လးတသ့ဘၣ်. ဒီးအဝဲဒၣ် မ့တမ့ၢ်လၢ Jew သ့ၣ်တဖၣ်ဘၣ်န့ၣ် တၢ်စံၣ်စိၤသ့ၣ်အပူၤန့ၣ် ပှၤလၢအသ့ၣ်ညါတ့ၢ်န့ၣ်မ့ၢ်နီၤ အံၣ်စရ့လးန့ၣ် sorry အမဲရကၤန့ၣ် မၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲလၢပှၤ Jew, Jew န့ၣ်အခိၣ်နူာ်ဂ့ၤ, Jew န့ၣ်အခိၣ်နူာ်ဂ့ၤ, တ့ထီၣ်မနုၤတ့ထီၣ်မတၤ အဝဲအမဲရကၤတစ့အိၣ်မ့ၢ်နီၤ, အဝဲဒၣ်စ့အိၣ်နီၤ မ့ၢ်ဘၣ်ထုးထီၣ်စ့ထုးထီၣ်န့ၢ်ဘၣ်ဆၣ်လၢတကိးဘိကသ့ထီၣ်ဘၣ်အဃိန့ၣ် လိၣ်ဘၣ်ဝဲဒၣ် Jew လိၣ်ဘၣ်တၢ်ကူၣ်သ့ဟဲလၢ Jew အဃိန့ၣ်ဒီး အဝဲဒၣ်အံၣ်စရ့လးတဲဝဲဒၣ်လၢပူၤကွံာ် 78 နံၣ်န့ၣ် ပဒုးတၢ်န့ၣ် ပတၢ်စုတၢ်ဝဲၤမးတအိၣ်ပှဲၤပှဲၤဘၣ် ပဒုးလီၤ ပနၢၤတၢ်လီၤ ပမၤလီၤ မ့ၢ်ဧါ. အခဲခဲန့ၣ် အိၣ်ပှဲၤပှဲၤညါန့ၣ် ဘၣ်လၢဘၣ်ပျံၤမ့ၢ်ဧါ တစွဲဘၣ်နီၤ we can stand alone လီၤ. အဃိန့ၣ် တဲဝဲဒၣ်တၢ်ကတိၤသ့ၣ်တဖၣ်န့ၣ် ပျးသးဖီခိၣ် အမဲရကၤန့ၣ်မၤဘၣ်ဘၣ်နီၤ ဒ်သိးပတဲန့ၣ် အမဲရကၤနာ်က့န့ၣ် တဲဝဲဒၣ်လၢ ဘၣ် make sure ဝဲဒၣ် everything န့ၣ် လၢ safe ဝဲဒၣ်လၢ အံၣ်စရ့လးအဂီၢ် ဘၣ်ဆၣ်န့ၣ် ခီဖျိလၢအမဲရကၤနာ်က့ဒီး ပှၤကွၢ်စူၣ်ပှၤကွၢ်လဲၤအီၤယၢ်ပာ်ယၢ်ပာ်အခီၣ်ဖိ အထံဖိကီၢ်ဖိဒီး ဂဲၤပျုၢ်ဂဲၤဆှးလၢကီၢ်ချၢဒီးဆီၣ်သနံးလၢဖလီၤဖလီၤ ICC ဆီၣ်သနံးဖီန့ၣ် အဝဲဒၣ်န့ၣ် မၤပျးဝဲဒၣ်ဒ်သိးလၢကဘၣ်တဲဝဲဒၣ် ယကပတုာ်ဆၢဝဲဒၣ်အံၣ်စရ့လးတၢ်စုတၢ်ဝဲၤတနီၤလီၤ ဒ်သိးလၢ ပှၤလၢအကကိးပသူ ပှၤလၢအစဒးပၠးဒီးကနၣ်ထံတၢ် ကိညါလီၤစဲးဖိ ကနၣ်ထံဝဲဘျးမ့ၢ်ဧါ အပှ့ၤဝဲဒၣ်တၢ်ဆၢကတီၢ် ကယံာ်ထီၣ်ဝဲဒၣ်တစဲးဖိ ဒီးဖဲလၢ အဝဲဒၣ်အမဲရကၤ Joe Biden တဲဝဲဒၣ်ဒ်အံၤအဖီခိၣ်ဒီး ဘၣ်သ့ၣ်လၢပှၤလၢအစဒးပၠးပှၤကိးပသူရိၣ်န့ၣ် အဝဲကနၣ်ထံတၢ်ဖုမုၢ်န့ၣ် အံၣ်စရ့လးဒီး မ့ၢ်မၤဝံၤဒၣ်တၢ်ဒုးဖဲန့ၣ် အဝဲန့ၣ် ဝံၤဖဲန့ၣ်လီၤမ့ၢ်ဧါ. အဃိ အမဲရကၤန့ၣ် အဝဲ Joe Biden န့ၣ် အနီၢ်ကစၢ်ဘၣ်မၤဝဲဒၣ် သ့ၣ်သ့ၣ်ဘၣ်ဘၣ်မ့ၢ်နီၤ နမ့ၢ်အိၣ်ဝဲလၢလီၢ်နာ်က့ တဘၣ်စ့ၢ်ဘၣ် Joe Biden န့ၣ်မ့ၢ်နီၤ အဃိန့ၣ် ကဘၣ်မၤဝဲဒၣ် everything make sure ဝဲဒၣ်လၢ အံၣ်စရ့လး safe လၢအကစၢ်န့ၣ်ကဘၣ် safe မ့ၢ်နီၤ ဘၣ်မနုၤလဲၣ် တၢ်ကမၣ်သ့ၣ်တဖၣ်န့ၣ် ဟဲလီၤစူၤဝဲဒၣ်လၢ အခိၣ်သၣ်ဃံအါမး ဒီးပှၤထံၣ်ဝဲဒၣ်လၢအမဲရကၤတၢ်ကမၣ် အံၣ်စရ့လးတၢ်ကမၣ် လၢအဝဲလဲၤဒုးတၢ်လၢ Gaza န့ၣ်ဒီး အဝဲ ပှၤထံဖိကီၢ်ဖိ သံအါဝဲဒၣ်ထံဖိကီၢ်ဖိ ပှၤသံဝဲဒၣ် သၢကလးဘျဲၣ် သၢကလးလွံၢ်ထိယဲၢ်ထိခဲခဲန့ၣ် အါဝဲဒၣ်လၢ ထံဖိကီၢ်ဖိမ့ၢ်နီၤ အါဝဲဒၣ်လၢထံဖိကီၢ်ဖိ ဒုၣ်ဒါဒုးသံအိၣ် ဒီးထံဖိကီၢ်ဖိအကျါန့ၣ် သံအါဝဲဒၣ်လၢပိာ်မုၣ်ဒီးဖိသၣ်ကဒီး တဲဝဲဒၣ်ကကန့ၣ်မ့ၢ်နီၤ အဃိသတးန့ၣ်ဒီး အဝဲဖျါသးဒ်သိးအံၣ်စရ့လးန့ၣ် သူဝဲဒၣ်အမဲရကၤတၢ်စုတၢ်ဝဲၤဒီးလဲၤမၤသံဝဲဒၣ်ထံဖိကီၢ်ဖိန့ၣ်လီၤ တဲဝဲဒၣ်ကန့ၣ်မ့ၢ်နီၤ အဃိလၢတၢ်ဂ့ၢ်ကန့ၣ်အဃိန့ၣ်ဒီး အဝဲဒၣ်ပကတဲလဲၣ် အမဲရကၤကဘၣ်မၤလီၤဝဲလီၤတံၢ်လီၤဆဲးယ့ တဆှၢဘၣ်တသ့ဘၣ် ဆှၢဒီးဘၣ်တမံၤနီၤ တဆှၢဘၣ်ဒီးဘၣ်တမံၤ ဒီးလၢအဝဲန့ၣ်န့ၣ် လၢအဝဲခါတံၢ်တံၢ်လီၤ လၢအဝဲဒၣ် Netanyahu ဘၣ်မနုၤဃိလဲၣ် တဲဝဲဒၣ် Rafah မး သးမ့ၢ်တလဲၤဝဲနုာ်လီၤဒုးဝဲ သးတနၢၤတၢ်ဒုးဝဲအံၤဘၣ် ဘၣ်မနုၤဃိလဲၣ် ဒီးအဝဲဒၣ် အဝဲသ့ၣ်တီၣ်ထီၣ်ဝဲဒၣ်လံာ်လၢကဝဲနုာ်လီၤခးဝဲဒၣ်လၢ Rafah န့ၣ် every corner နီၤ လၢအမျးကယၤပှဲၤပှဲၤလၢဝဲနုာ်လီၤခး လၢကီၢ်ကဆူးဒဲးန့ၣ် အလံာ်ဖျိလံမ့ၢ်နီၤ တီၣ်ထီၣ်ဝဲဒၣ်လံာ်ဖျိလံ ပှၤဟ့ၣ်အခွဲးလံအဃိန့ၣ် ကဘၣ်ဒုးလီၤ ဘၣ်ဆၣ်သနာ်က့န့ၣ် အဝဲခီဖျိသးလၢ Netanyahu န့ၣ် အဝဲတဲဒၣ်ဒီး Joe Biden ဒီးအၢၣ်လီၤဝဲဒၣ် Joe Biden န့ၣ်လၢ ယကဒုးတၢ်လၢအဂ့ၤကတၢၢ်လၢယတမၤသံဘၣ်ဝဲဒၣ်ထံဖိ အဃိန့ၣ် ကိးမုၢ်နံၤဒဲးန့ၣ် အခးလီၤခဲခဲန့ၣ် ကိးမုၢ်နံၤဒဲးအခးလီၤ တၢ်လီၤမ့ၣ်ပိၢ်လီၤ ဘၣ်ဆၣ်သနာ်က့န့ၣ် ပတနီၢ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ဖျါဝဲဒၣ်သံဒီဒူၣ်ဒီထၢဘၣ်နီၤ မဟါတနံၤန့ၣ်သံ 13 ဂၤ ဒီးတနံၤညါန့ၣ် အဝဲ အံၣ်စရ့လးသုးဘၣ်ဒိအီၣ်ထီၣ်တဂၤ မဟါတနံၤန့ၣ် အဝဲသၢဂၤမ့ၢ်ဧါ အဃိန့ၣ် ပတနီၢ်ဝဲလၢထံဖိကီၢ် လၢအခီၣ်ထံးဒုးလိာ်သးန့ၣ် တနံၤနံၤနၢ်ဟူသံလၢ 200 300 နံၤ 200 300 ဒီးတၢ်လီၢ်တလးမ့ၢ်ဧါ တၢ်လီၤမ့ၣ်ပိၢ်လၢဝဲနုာ်လီၤလၢခီၣ်ကျဲတခါ ဒီးခဲခဲအံၤဒုန့ၣ် အခီၣ်ကျဲန့ၣ် နုာ်လီၤဝဲဒၣ်ထဲအခီၣ်ထီးဒ်လီၤမ့ၢ်တဲန့ၣ်မ့ၢ် တနုာ်ဝဲဒၣ် every corner ဘၣ်ဒီး အံၣ်စရ့လးတဲဝဲဒၣ်လၢ Hamas အိၣ်ဖဲန့ၣ်ဒီး အိၣ်ဝဲဒၣ်ဒီးအဝဲသ့ၣ်ဝဲၤလီၢ်ခိၣ်သ့ၣ်သ့ၣ်တဖၣ်လၢ အမၤတၢ်ဆဲးကျိးဆဲးကျၢလီၤ ပာ်ခူသူၣ်ဝဲဒၣ်တၢ်စုတၢ်ကဝဲၤ လၢဟီၣ်ခိၣ်အဖီလာ်တၢ်ပူၤသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် လဲၤလီၤဝဲဒၣ်ဒီး ဘီမုၢ်ဘီဒံစဲး ဝဲနုာ်လီၤမ့ၢ်န့ၣ်န့ၣ် ကခိၣ်ကကွၢ်ဒၣ်ဝဲခဲလၢာ်လီၤ အဃိသတးန့ၣ်ဒီး အဝဲကဘၣ်မၤဝဲဒၣ်လၢအဝံၤန့ၣ် အဝဲန့ၣ်အတၢ်မၤ မ့ၢ်ဝဲဒၣ်အ target ဒီး မ့ၢ်ဝဲဒၣ်အမူအဒါနီၤ မ့ၢ်ဝဲဒၣ်အမူဒါလီၤ ဒုးဖးယံာ်လံဒီးမ့ၢ်ဧါ ဒုး Gaza တဘ့ၣ်န့ၣ်န့ၣ်ဒီး ကဝံၤဟီဒီးအိၣ်ဝဲကၠီၤခံကဲလဲၣ် ဒုးတန့ၢ်ဒီး တနၢၤဝဲဒၣ်တၢ်ဒုးဘၣ်မ့ၢ်နီၤ တဲဝဲဒၣ်ကကန့ၣ် အဃိန့ၣ် ပမ့ၢ်ပှၤဒီးပကနၣ်ပှၤကညီလၢတၢ်ပၢတၢ်သံလံ ကနၣ်စဲလီၤမ့ၢ်နီၤ အန့ၣ်တခါ ဒီး ကမၤစဲဝဲဒၣ်ဒုၣ်ဒါအိၣ်တၢ်လီၢ်တၢ်ကျဲ ပာ်ဃာ်ဝဲဒၣ်စုဝဲၤလီၢ်ကျဲ ဒီးကဟဲက့ၤကၠီၤတၢ်မၤနၢၤလီၤ ဒီးတၢ်လၢ တၢ်လၢကဘၣ် make sure ဝဲဒၣ်န့ၣ် တၢ်လၢ အဝဲ Netanyahu အၢၣ်လီၤဝဲဒၣ်အမဲရကၤန့ၣ်လၢ စုကဝဲၤလၢနဟ့ၣ်ယၤန့ၣ် ယကဒုးဝဲဒၣ်အဂ့ၤကတၢၢ် ယကဒုးဝဲဒၣ်တၢ် ခီပညီ မၤလီၤတံၢ်လီၤဆဲးဒ်သိးဒီးဘၣ်သံဝဲဒၣ်ထံဖိကီၢ်ဖိအါတဂ့ၤ မ့ၢ်အၢၣ်လီၤဝဲဒၣ်စဲးအဃိဒီး အမဲရကၤကစဲးဆှၢန့ၢ်ကဒီးဝဲဒၣ်တၢ်စုတၢ်ကဝဲၤန့ၣ်လီၤ. ဘၣ်ဆၣ်န့ၣ်ဒီးတၢ်ကစီၣ်တနီၤနီၤဒ်သိးလၢပှၤလၢအအိၣ်ဝဲဒၣ်လၢ အန့ၣ်တခီပၤလၢ အံၣ်စရ့လးဒုၣ်ဒါအိၣ်တခီပၤဟီဒီး တဲဝဲဒၣ်လၢနနာ်အီၣ်သ့ဒ်လဲၣ်မ့ၢ်နီၤ. ဘၣ်မနုၤလဲၣ် ကိးမုၢ်နံၤဒဲးန့ၣ် အံၣ်စရ့လးန့ၣ် ခးတၢၤလီၤဝဲဒၣ်မ့ၣ်ပိၢ်န့ၣ် ဘၣ်သံဘၣ်ဆးဝဲဒၣ်ထံဖိကီၢ်ဖိလီၤအဃိန့ၣ် တယာ်တဘၣ်လၢၤဘၣ်နီၤ. ဒီးပတဲန့ၣ်ဒီး ခဲခဲန့ၣ်ထံဖိကီၢ်ဖိ ခဲခဲန့ၣ်ထံဖိကီၢ်ဖိသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢ အဝဲတၢ်လီၢ်ဖဲန့ၣ်န့ၣ် တကလီၢ်ဘျဲၣ်ဘူၣ်ထီၣ်ဘၣ်ခံကလီၢ်လံ တဲဝဲဒၣ်လဲၤထီၣ်ကဒါဝဲဒၣ်ဆူကလံၤစိး ဒီးဖဲအံၤန့ၣ် ကဒုးန့ၢ်ဝဲဒၣ်တၢ်ဂီၤတဘ့ၣ်လၢ အဝဲပကတဲလဲၣ် Gaza Strip န့ၣ်နီၤ အအံၣ်ဖိလီၤ အအံၣ်ဖိအဖီခိၣ်န့ၣ်ဒီး ဖဲအံၤန့ၣ် ပမ့ၢ်က့ၤကွၢ်က့ၤဖဲအံၤနီၤ အ Gaza Strip န့ၣ် တၢ်တကဆူးမ့ၢ်နီၤ အဃိန့ၣ်လၢအပူၤကွံာ်တၢ်ဒုးစးထီၣ်သးန့ၣ်နီၤ စးထီၣ်သးလၢကလံၤစိးနီၤ စးထီၣ်သးလၢကလံၤစိးဖဲဖဲအံၤန့ၣ် ဘၣ်ဒီးတၢ်ဒုးကဲထီၣ်ဆီဆီလီၤဒီး အခီၣ်ထံးခါန့ၣ် အံၣ်စရ့လးတဲကဒုးဖဲကလံၤစိးလီၤမ့ၢ်ဧါ ဘၣ်ဆၣ်သနာ်က့ဒီး မၢဒၣ်ထံဖိကီၢ်ဖိန့ၣ် သုးလီၤသးအစံၣ်လီၤလၢ Gaza City န့ၣ် တၢ်တတီၤအံၤ ဘၣ်ဂဲၤဂဲၤလီၤဒီး အဝဲအံၣ်စရ့လးတဲ အဲၣ်ဒုၣ်ဒါအိၣ်ကးဖဲ ဟဲလီၤကးဖဲအံၤမ့ၢ်ဧါ ဟဲလီၤကးဖဲလၢထံဖိကီၢ်ဖိလၢစံၣ်လီၤတဒူၣ် ဟဲစံၣ်ကးဒီးလၢစံၣ်စံၣ်စံၣ်လီၤ အကတၢၢ်ဝဲဒၣ်တဆူးအံၤပတဲမ့ၢ်နီၤ အိၣ်ကတာ်ထီၣ်သးဖဲတၢ်ဂီၤဂီၤတပၣ်အံၤဒီးဖဲဖဲနီၤ Egypt မ့ၢ်နီၤ ဒီးအဃိန့ၣ် တၢ်ဘျီးတံၢ်ဝဲဒၣ်ကျဲခဲလၢာ်ခဲဆ့ဖဲဖဲအဖီခိၣ်န့ၣ်ဒီး ခဲခဲအံၤဒီး အံၣ်စရ့လးဝဲန့ၣ်လီၤခးဒီးမ့ၢ်ဧါ ခီၣ်ထံးအံၤဒီးကဒုးဝဲတၢ်တီၤမ့ၢ်ဧါ ဒုးတၢ်တီၤသ့အတၢ်ဒုၣ်ဒါန့ၣ်က့ဒီး အအိၣ်တၢ် Gaza Strip ဒီတဘိန့ၣ် အိၣ်လၢဟီၣ်ခိၣ်လာ်န့ၣ် အအိၣ်လီၤမ့ၢ်နီၤ အဃိန့ၣ် အိၣ်ဝဲဖဲသ့ အဝဲသ့ၣ်န့ၣ်ကစံၣ်လီၤတဆီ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 တုၤဝဲအကတၢၢ်ဖဲဖဲအံၤလီၤ အကတၢၢ်ဖဲလီၤ တၢ်ပူၤန့ၣ် အလဲၤဝဲဒၣ်ဆူလၢအပူၤကွံာ်န့ၣ် အဝဲသ့ၣ်တၢ်ပူၤ tunnel န့ၣ် လဲၤဖျိဝဲဒၣ်လၢ Egypt ကီၢ်ညါ ဘၣ်ဆၣ်သနာ်က့ Egypt န့ၣ် ပံးတံၢ်ဝဲဒၣ်အကျဲခဲလၢာ်လၢမ့ၢ်နီၤ Egypt န့ၣ် ပံးတံၢ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် ဘျီးတံၢ်ဝဲဒၣ်လၢ ဘံလၢမံၤသ့ၣ်တဖၣ်န့ၣ် တထးသ့ၣ်တဖၣ်န့ၣ် တီၣ်ယုၢ်လၢမၤယုၢ်လၢလၢအဝဲဒၣ် ပကတဲလဲၣ် ဒုၣ်ဒါလၢအမ့ၢ်ဝဲဒၣ် Hamas န့ၣ် ဘၢၣ်ဖျိဘၣ်ဝဲတန့ၢ်ဘၣ်မ့ၢ်နီၤ ပံးတံၢ်ဝဲဒၣ်ဖဲတၢ်တတီၤအံၤခဲလၢာ်လီၤ. နီၢ်ကီၢ်န့ၣ် အတၢ်ပူၤန့ၣ်လဲၤဖျိလၢလၢညါ Hamas န့ၣ်နီၤ ဘၣ်မနုၤဃိလၢအဝဲတၢ်ကူၣ်တၢ်လဲၤအိၣ်မ့ၢ်နီၤ အဃိန့ၣ်ဒီး ခဲခဲဒီး ထံဖိကီၢ်ဖိဖဲခံကကွဲၢ်ဘျဲၣ်န့ၣ်နီၤ ဟးထီၣ်ဒၣ်ထဲတကလီၢ်ယဲၢ်ကလး ပာ်လၢဒိၣ်တိၢ်ခံကလီၢ်လီၤနီၤ ဘၣ်မနုၤဃိလဲၣ် ကိးမုၢ်နံၤန့ၣ် သုးထီၣ်သးဟဲက့ၤထီၣ်ကဒီးလၢပာ်ဒီးမ့ၢ်ဧါ တၢ်ဒုးအိၣ်လၢခါန့ၣ် အဝဲသ့ၣ်န့ၣ် ပှၤမၢစံၣ်လီၤစံၣ်လီၤစံၣ်လီၤဟဲက့ၤတုၤစံၣ်ဖဲအံၤ ဒီးခဲခဲဒီး အဝဲဒၣ်အံၣ်စရ့လးဟဲလၢဘၣ်န့ၣ်လီၤဒုးတၢ်ဖဲအကတၢၢ်ဖဲတၢ်လီၢ်ဒီး အဝဲပှၤမၢဒီးစံၣ်ဒီးဝဲက့ၤစံၣ်ထီၣ်ဒီးလၢအံၤမ့ၢ်ဧါ က့ၤစံၣ်ထီၣ်လၢကလံၤစိးလီၤ. အဃိန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲ ပှၤ Gaza Strip ပှၤခံကကွဲၢ်ဘျဲၣ် ပှၤလဲၤစံၣ်ဝဲဒၣ်ဖဲန့ၣ် တကကွဲၢ်ဘျဲၣ် တကကွဲၢ်ဘျဲၣ် ဘျီဒုဒီး အဝဲဒၣ်ခဲခဲအံၤန့ၣ် ဟးထီၣ်ဒၣ်ထဲတကလီၢ်လီၢ်ခံကလီၢ်လီၢ်န့ၣ် အိၣ်ဒံးလၢအအါဒံးမ့ၢ်ဧါ အဃိန့ၣ် အဝဲဒၣ် every corner နီၤ တၢ်ကိးကဆူးဒဲးလၢအံၣ်စရ့လးမ့ၢ်ဝဲနုာ်လီၤဖဲ Rafah အံၤန့ၣ် ထံဖိကီၢ်ဖိန့ၣ် ကသံအါဒိၣ်အါဝဲဒၣ်ဒိၣ်မးန့ၣ်လီၤ. အဃိန့ၣ်ဒီး အဝဲခဲခဲန့ၣ် ဒ်သိးယတဲန့ၣ် အဝဲဘၣ်ဃးလၢ Africa ကလံၤထံးနီၤ Africa ကလံၤထံးန့ၣ် ပကက့ၤဝဲဒၣ်လၢတၢ်ဂီၤက့ၤ စးထီၣ်တီၣ်ထီၣ်ကဒီးဝဲဒၣ် ပမ့ၢ်တဲန့ၣ် အဝဲတီၣ်ထီၣ်ကဒီးလံာ်လူၤဘၢလူၤကီၢ်ဒီးဆူကဒီးဝဲဒၣ်အံၣ်စရ့လးကီၢ်ခိၣ်အသီတဘျီကဒီးလံနီၤ. ဘၣ်မနုၤဃိလဲၣ် တၢ် ICC နာ်က့ နကတီၣ်ထီၣ်တၢ်န့ၣ် နတီၣ်ထီၣ်ခဲအံၤန့ၣ် ICC ကမၤဝဲခဲအံၤန့ၣ် တသ့က့ဘၣ်မ့ၢ်နီၤ. နတီၣ်ထီၣ်တနၣ်ရံၣ် နတီၣ်ထီၣ်တနံၤညါ ခဲမုၢ်ဆ့ၣ်ဒီး ICC ကဘၣ်မၤမူဒါဒုး မၤဝဲတသ့ဘၣ်ဒီးတနံၤညါ အဝဲဒၣ် Africa ကလံၤထံးန့ၣ် တီၣ်ထီၣ်ကဒီးဝဲဒၣ် လံာ်လူၤဘၢလူၤကီၢ်ဝဲဒၣ် Netanyahu အသီတဘျီဒီးန့ၣ်လီၤ. တဲဝဲဒၣ်ဒ်သိးပတဲန့ၣ်မ့ၢ်နီၤ လၢအဝဲအမဲာ်ညါတဘျီန့ၣ် အဝဲသ့ၣ်တီၣ်ထီၣ်ဝဲဒၣ်န့ၣ် တဲဝဲဒၣ်လၢအံၣ်စရ့လးမၤတၢ်ဒုးလၢ Gaza န့ၣ် ဘၣ်သံထံဖိကီၢ်ဖိအါန့ၣ် ခီဖျိသးလၢ မၤသံဝဲဒၣ်ထံဖိကီၢ်ဖိယါနီၤ genocide ဒီးခဲခဲတဘျီန့ၣ် အဝဲတဲကဒီးဝဲဒၣ်လၢအံၣ်စရ့လးဝဲနုာ်လီၤခးတၢ်လၢ Rafah နီၤ Gaza အပူၤ Rafah သိးပကတဲတၢ်ဃၢၤထံးတလိၣ်န့ၣ် အဝဲဒၣ်သူဝဲဒၣ်အမဲရကၤစုကဝဲၤ သူဝဲဒၣ်အနီၢ်ကစၢ်စုကဝဲၤသ့ၣ်တဖၣ်န့ၣ် လၢကလဲၤမၤသံဒီးဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိဒီး ထံဖိကီၢ်ဖိကကိၢ်လိာ်သးဖဲန့ၣ် ဒ်လဲၣ်ဒ်လဲၣ်န့ၣ် မ့ၢ်မၤဝဲဒီးမ့ၢ်ကဲထီၣ်ဝဲဒၣ်လၢ ဒ်သိးပတဲန့ၣ် ခဲခဲန့ၣ် အစးထီၣ်ဝဲဒီးအဒုးဝဲဒၣ်ခံသီသၢသီန့ၣ် ထဲတၢ်ခိၣ်ထီၣ်တလီၤ ဒီးတၢၤလီၤဝဲဒၣ်မ့ၣ်ပိၢ်လၢကဘီယူၤ ဘၣ်ဆၣ်သနာ်က့န့ၣ် အတဝဲနုာ်လီၤဝဲဒၣ်ဒ်သိးလၢ every corner ဝးတ့ၢ်ဒီး မၤပှၤပှၤယဲန့ၣ်ဒံးဘၣ်မ့ၢ်နီၤ. အဃိန့ၣ် အဲၣ်ဒိးဝဲဒၣ်လၢအံၣ်စရ့လးန့ၣ် တဘၣ်မၤကဲန့ၣ်ဘၣ်အဖီခိၣ်န့ၣ် မ့ၢ်မၤန့ၣ် ပှၤထံဖိကီၢ်ဖိကသံအါလီၤ ဒ်သိးပတဲန့ၣ် ဟးထီၣ်နၤဟးထီၣ်လၢတကလီၢ်ခံကလီၢ်လီၤ အိၣ်ဖဲန့ၣ် တကကွဲၢ်ဘျဲၣ်ညါမ့ၢ်ဧါ အိၣ်ထီၣ်ဒံးလၢအအါဒံးအဃိန့ၣ် နတဲသ့ဒ်လဲၣ်လၢအဝဲဒၣ်အံၣ်စရ့လးန့ၣ် တဲဝဲဒၣ်လၢတမၤသံဝဲဒၣ်ထံဖိကီၢ်ဖိတသ့ဘၣ် အတၢ်ဒုးန့ၣ် ကပူၤဖျဲးဝဲဒၣ်လၢထံဖိကီၢ်ဖိကသ့န့ၣ် ပတဲသ့ကလဲၣ်မ့ၢ်အဃိန့ၣ် အဝဲတီၣ်ထီၣ်ကဒီးလံာ်အသီတဘျီလံ Africa ကလံၤထံးန့ၣ်နီၤ ဆူဝဲဒၣ် Netanyahu အဃိသတးန့ၣ်ဒီး ပကတဲလၢ ICC တခီပၤနာ်က့ တၢ်သိၣ်တၢ်သီတအိၣ်ဒၣ်ဝဲက့ ပှၤတီၣ်ထီၣ်ခဲအံၤဒီး နကထုးထီၣ်လံာ်ခဲက့ဒီး နကစံၣ်ညီၣ်ပှၤညီခဲအံၤတသ့စ့ၢ်ကီးဘၣ် ဒီးတဲဝဲဒၣ်လၢ ပကတဲလဲၣ် တီၣ်ထီၣ်အဝဲ တီၣ်ထီၣ်ဝဲဒၣ်တနံၤညါအံၤ ဘၣ်ဆၣ်သနာ်က့ဒီးဃ့ဝဲဒၣ်လၢ Africa ကလံၤထံးန့ၣ် ဃ့ဝဲဒၣ်လၢ ICC န့ၣ် ကထုးထီၣ်ဝဲဒၣ်လံာ် လၢအံၣ်စရ့လးန့ၣ် မၢဝဲဒၣ်အံၣ်စရ့လးန့ၣ် ထုးထီၣ်က့ၤဝဲဒၣ်အသုးခဲလၢာ် အကါထဲခဲလၢာ်ခဲဆ့လၢ အဝဲနုာ်လီၤဝဲဒၣ်လၢ Rafah အပူၤခဲခဲအံၤ ဟးထီၣ်ကွံာ်န့ၣ်လီၤ. မ့ၢ်တမၤဝဲဒ်န့ၣ်ဘၣ်န့ၣ် ကဲဒ်သိးအလဲၤမၤသံကဒီးဝဲဒၣ်ထံဖိကီၢ်ဖိလၢ Rafah ပူၤဒီးထံဖိကီၢ်ဖိ Palestine သ့ၣ်တဖၣ်န့ၣ်လီၤ. တသံဝဲဒၣ်ဒုၣ်ဒါဘၣ် ကသံအါဂီၢ်ဝဲဒၣ်လၢထံဖိကီၢ်ဖိန့ၣ်လီၤ. တဲဝဲဒၣ်ကကန့ၣ် ဒီးဒ်သိးပတဲန့ၣ် ICC နာ်က့န့ၣ် တဘျီတခီၣ်န့ၣ် အဝဲကမၤတၢ်ဂ့ၢ်တခါန့ၣ် ထဲလၢအနွံ ထဲလၢအလါဘၣ်ခါန့ၣ် ထဲလၢအနံၣ်ညါ အိၣ်စ့ၢ်ကီးဝဲဒၣ်အဖီခိၣ်န့ၣ်ဒီး ပကကွၢ်သ့နီၤ ဂဲၤဝဲဒၣ်အသီတဘျီကဒီးလံ ဒီး ဒီးဒ်သိးဖဲန့ၣ် Netanyahu ဒီး Netanyahu လီၤ မၤတၢ်လီၤနီၤ အမဲရကၤမၤတၢ်လီၤ ဒီးပှၤလၢအစူဒီးပှၤလၢအဂုာ်ကျဲးစၢးဃုတၢ်ကမၣ်ဃု ကလဲၣ်ကလဲၣ်နာ်က့န့ၣ် ဃုလီၤနီၤ မၤတဂၤမူဒါလၢအလီၢ်လီၢ်န့ၣ် မၤဝဲဒၣ်သပှၢ်ကတၢၢ်န့ၣ်လီၤ. န့ၣ်တခါ ဘျီဒ်န့ၣ် အဝဲ အိၣ်တခါဒ်နီၤ ဖဲမဟါကအုတနံၤန့ၣ်နီၤ UNGA တၢ်အိၣ်ဖှိၣ်ဒ်သိးယတဲန့ၣ်နီၤ အဝဲသ့ၣ်တဲသကိးဝဲဒၣ်ဘၣ်ဃးလၢတၢ်ကဒုးကဲထီၣ်ဝဲဒၣ် မျးကယၤပှဲၤပှဲၤလၢ Palestine လၢပှၤ Palestine ထံဖိကီၢ်ဖိ ဃ့ဝဲဒၣ်အကီၢ်လၢ West Bank ဃ့ဝဲဒၣ်အကီၢ်လၢ Gaza တၢ်ဒုးမၤသးခဲခဲအံၤန့ၣ် အကီၢ်တဘ့ၣ်န့ၣ် န့ၢ်ဘၣ်ဝဲ န့ၢ်ဘၣ်ဝဲအသ့ၣ်ညါဘၣ်နီၤ အံၣ်စရ့လးဝဲန့ၣ်လီၤခးခဲခဲန့ၣ် တၢ်ဒုးမ့ၢ်ဝံၤန့ၣ် လၢအတအိၣ်ဘၣ်ဝဲလၢအပူၤလၢၤဘၣ်ကၢ်နီၤ ပှၤကဒုးအိၣ်လၢ လၢပူၤကၠိလၢပူၤကၠိယါနီၤ ဘၣ်တဲလၢဘၣ်ဃ့ကီၢ်တဂ့ၤ ဒီးအဝဲ ဖဲဖဲန့ၣ် ပှၤဃ့ဝဲဒၣ်ထံကီၢ်တဘျုးဘ့ၣ်အဘ့ၣ်တကယၤဘျဲၣ်န့ၣ်နီၤ ဃ့သကိးဝဲဒၣ်လၢ ကဒုး တကယၤလွံၢ်ဆံယဲၢ်ခွံခံဆံယဲၢ် အဝဲ ဃ့သကိးဝဲဒၣ်လၢ ပှၤကတူၢ်လိာ်ဝဲဒၣ် Palestine န့ၣ်လၢ UN member ဒ်သိးပတဲန့ၣ်ဒီး တၢ်ကပာ်ဂၢၢ်ပာ်ကျၢၤဝဲဒၣ်အထံအကီၢ်မနုၤမတၤ ဘၣ်ဆၣ်သနာ်က့နီၤ နမ့ၢ်က့ၤကွၢ်တကပၤန့ၣ် နကကဲ နပှၤကပာ်ပနီၣ်နၤလၢနအိၣ်ဒီးနထံနကီၢ်န့ၣ် နကံၢ်နစီကဘၣ်ထီၣ်ဘး နပှၤနီၣ်ဂံၢ်ကဘၣ်အိၣ်လီၤတံၢ်လီၤဆဲး နကဘၣ် qualify ယမ့ၢ်နီၤ ဒ်သိးပတဲန့ၣ် နကဘၣ်နတၢ်ကူၣ်ဘၣ်ကူၣ်သ့ နစံးဘှါယ့ၣ် ပှၤကွၢ်ဝဲခဲလၢာ်ခဲဆ့အဖီခိၣ်နီၤ အတထီၣ်ဘးဒံးဘၣ်နီၤ အတထီၣ်ဘးဒံးဘၣ်န့ၣ် ခီဖျိသးလၢ Palestine တၢ်တူၢ်ဘၣ်ခဲကနံၣ်အံၤန့ၣ် ဒီးတဲဝဲဒၣ်ဖဲ UNGA တၢ်အိၣ်ဖှိၣ်န့ၣ် ထံကီၢ်တကယၤလွံၢ်ဆံဘ့ၣ်န့ၣ် ထံၣ်ဃုာ်ဝဲဒၣ်မ့ၢ်နီၤ vote ဝဲဒၣ်လၢမ့ၢ် Palestine န့ၣ် ကြၢးဒုးကဲထီၣ်လၢ UN member ဒီးအဝဲကြၢးအိၣ်ဝဲဒၣ်ဒီးထံအကီၢ်အတၢ်သဘျ့ မနုၤမတၤန့ၣ်လီၤ. ဒီးဖဲဖဲန့ၣ် ပှၤလၢအထီဒါဝဲဒၣ် no တကဲထီၣ်ဒံးဘၣ် ကဲထီၣ်တသ့ဒံးဘၣ် တထီၣ်ဘးဒံးဘၣ် တ qualify ဒံးဘၣ်န့ၣ် ကီၢ်ခွံဘ့ၣ် ခွံဘ့ၣ်န့ၣ် ပၣ်ဃုာ်ဝဲဒၣ်ဒီး အံၣ်စရ့လးဒီးအမဲရကၤန့ၣ်လီၤ. ဒီးလၢအဂၤကီၢ်ဒီးအဂၤဂၤသ့ၣ်တဖၣ် မနုၤမတၤလၢသ့ၣ်ညါတတဲဖျါဘၣ်နီၤ ဒီးယလဲၤမၤ research တချုးလၢၤက့ဘၣ် ဒီးလၢအတ vote ဘၣ်နီၤ လၢအတထံၣ်ဃုာ် အတတဲဃုာ်တၢ်နီတမံၤဘၣ်န့ၣ် 28 ဘ့ၣ်န့ၣ်လီၤ. ကီၢ် 28 ဘ့ၣ်န့ၣ် တဲဃုာ်တၢ်တမုာ်ဘၣ်မ့ၢ်နီၤ ဘၣ်အံၣ်စရ့လး sorry Palestine ကြၢးအိၣ်အကီၢ် တတဲတဲတအိၣ် တဲဃုာ်တမုာ်ဘၣ် တဲတသ့ဘၣ်လၢၤဘၣ်သုနီၤ အိၣ်ဝဲဒၣ် 28 ဘ့ၣ်န့ၣ်လီၤ. အဃိသတးဒ်သိးပတဲန့ၣ်နီၤ ကကဲထီၣ်အဂီၢ်န့ၣ် ကဘၣ်မ့ၢ်ဒၣ်ကီၢ်ကိးဘ့ၣ်ဒဲးန့ၣ် vote နၤဘၣ်ဒီး နကဘၣ်ကဲထီၣ်ဝဲဒၣ်န့ၣ်လီၤ. ခဲကနံၣ်န့ၣ် ပှၤထီဒါဒီး မ့မ့ၢ်တဘ့ၣ်ခံဘ့ၣ်ခိၣ်ညါဒံး ပှၤထီဒါဝဲဒၣ်ခံခွံဘ့ၣ်ညါ အဖီခိၣ်န့ၣ်ဒီး အဝဲတကဲထီၣ်ဘၣ်ဒံးဘၣ်ဖဲလီၤလီၤ. ဘၣ်ဆၣ်သနာ်က့ဒီး အဝဲဒၣ်ပှၤလၢအဂဲၤလိာ်တၢ်လၢ Palestine ထံဖိကီၢ်ဖိသ့ၣ်တဖၣ်န့ၣ် ဒီးအိၣ်ဃူအီၤတရၢန့ၣ် အဖှဲးတရၢန့ၣ်ဟီဒီး ကဂုာ်ကျဲးစၢးဝဲဒၣ်ဆူၣ်ဆူၣ်ကလဲာ် တုၤလၢမုၢ်တနံၤန့ၣ် Palestine ကအိၣ်ဒီးထံဖိကီၢ်ဖိလီၤ. န့ၣ် အခါဒ်ယတသ့ၣ်ညါလၢၤဘၣ် ကဲဘၣ်တကဲဘၣ်သ့ၣ်ညါ ယမ့ၢ်ကွၢ်တၢ်အိၣ်သးအဆံးန့ၣ် ခဲအံၤဒ်အဆံးတပျ့ၤဘၣ် အဆံးတပျ့ၤဘၣ် တၢ်ထဲ အကီၢ်တအိၣ်ဘၣ်ဘၣ်ဒီး တပၢၢ်ဘၢၣ်န့ၣ်ဒီး ခီမ့ၢ်အိၣ်န့ၣ် အိၣ်တၢ်လီၢ်ဘၣ်ပလဲၣ်နီၤ အဝဲဒၣ်ဂုာ်ကျဲးစၢးမၤတၢ်အၢတၢ်သီ ကူၣ်တၢ်အၢတၢ်သီခဲခဲအံၤန့ၣ် ဒ်သိးယတဲထီဘိလီၤနီၤ ယစဲးဝဲဒၣ် အံၣ်စရ့လးအကီၢ်ခိၣ်အတၢ်ပာ်သး အတၢ်တိာ်တၢ်မုၢ်လၢ် အဝဲန့ၣ်စံးစ့လီၤနီၤ တဲဝဲဒၣ်လၢဒီသဒၢဝဲဒၣ်ယထံဖိကီၢ်ဖိ ဒီသဒၢယထံကီး ဒီသဒၢယသူၣ်ယထံ အဝဲန့ၣ်တဲဝဲကဲန့ၣ်ဒီး မၤဝဲကဲန့ၣ်လိၤလိၤလီၤ အဝဲစံးမုၢ်စံးဘှါယဝဲနုာ်လီၤဖဲလဲၣ်ဖဲလဲၣ်နာ်က့န့ၣ် ပှၤဆ့ကီးနာ်က့တန့ၢ်ဘၣ်နီၤ လိၤလိၤလီၤ အဝဲန့ၣ်ရှဲရှဲလီၤဒီးအနံၣ်န့ၣ်ဖးယံာ်လံ အံၣ်စရ့လးမးအံၣ်စရ့လးဒီးအကီၢ်န့ၣ်ဆံးဆံးဖိဒ်သိးပတဲန့ၣ် အိၣ်လၢပှၤကဆူးနာ်က့န့ၣ် မၤဝဲဒၣ်ကနၤ ဒီသဒၢထံဖိကီၢ်ဖိ မၤဂ့ၤတၢ် ခိၣ်နၢ်န့ၣ် ကဘၣ်မ့ၢ်ကကဲန့ၣ်မ့ၢ်နီၤ အဃိဒီး တဒုးလိာ်ကွဲဘၣ် တဒုးဆါကွၢ်ဘၣ် ဒီးတဘျီညါန့ၣ် ကဘၣ်ဝံၤလၢအပျးလီၤ ဒီးဒ်သိးယတဲန့ၣ် တမ့ၢ်ဝဲဒၣ်ထဲအဒုးဟါမၢ်ဘၣ်နီၤ လၢ Lebanon တခီပၤန့ၣ် ဟံၣ်ဆံဘိလီၤန့ၣ် ခးလိာ်သးကိးမုၢ်နံၤလီၤ ဖိတကိး ကိးမုၢ်နံၤလီၤ နမ့ၢ်ကနၣ်တၢ်ကစီၣ်န့ၣ်နီၤ ခးလိာ်သးကိးမုၢ်နံၤလီၤ ဒီးဒ်သိးပတဲအံၣ်စရ့လးဒီး လၢန့ၣ်ခါဒီး အတမ့ၢ်ဝဲဒၣ် target ဒံးဘၣ် ကမၤရှဲဆိဝဲဒၣ်လၢဟါမၢ်မံၤမးဒီး အမ့ၢ်ဘၣ်မၤဝဲဒၣ်ပှၤတဒူၣ်န့ၣ်ဒီး ကမၤဝဲဒၣ်ဒီးနီၤ အန့ၣ်တခါလၢပတဲလိာ်သးတနံၤညါအံၤ တၢ်ကစီၣ်ပိာ်ထွဲဘၣ်ဃးလၢအံၣ်စရ့လးတၢ်န့ၣ် ကနၣ်မုာ်က့နီၤ ကနၣ်မုာ်က့ဘၣ်ဃးဒီးအဝဲ တၢ်ဘၣ်ထွဲသ့ၣ်တဖၣ်အံၤ ဒီးမ့ၢ်က့ၤကွၢ်က့ၤလၢတၢ်စံၣ်စိၤသ့ၣ်မတၤသ့ၣ်ဒီး အဝဲအံၣ်စရ့လး never lose လီၤမ့ၢ်နီၤ အဃိန့ၣ် တဟါညါအံၤဒုဒီး တၢ်ကစီၣ်အိၣ်ပှဲၤအံၤနီၤ ယဖးဝဲဒၣ် comment ဖိ Hello Canada, Happy Mother Day သရၣ်မုၣ် thank you so much နီၤ same to you နီၤ ပှၤလၢအကွၢ်တၢ်ဖဲဖဲကိးဂၤဒဲး မ့မ့ၢ်မိၢ်ဒီး ယဆၢဂ့ၤဆၢဝါဝဲဒၣ်ကိးဂၤဒဲးလၢ Happy Mother's Day စ့ၢ်ကီးန့ၣ်လီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢကွဲး comment ဒီးဒိကနၣ်တၢ်တဟါညါအံၤ တၢ်ဘျုးဒိၣ်မးလီၤ. ဒီးပှၤလၢမ့ၢ်တ subscribe ဘၣ်န့ၣ် ယဃ့ကညးလၢဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe ဖိတတိၤဒီး တူၢ်လိာ်ဝဲဒၣ်ဒၢလၢသူသူဖိဒ်သိးတၢ်ကစီၣ်သုတလဲၤပူၤသုရ့န့ၣ်လီၤ.